ကဲ ဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤန့ၣ် လါအ့ဖြ့ၣ် 12 သီနီၤ, 2024, ဒီးတဟါညါအံၤန့ၣ်နီၤ တၢ်ကစီၣ်လၢအလီၤသူၣ်မံသးမုာ်ဒၣ်ဝဲနီၤ လၢအဝဲန့ၣ်ထံလီၢ်ကီၢ်ပူၤနီၤ, နမ့ၢ်ကွၢ်ဝဲဒၣ်န့ၣ် လၢကရံၣ်နံၣ်မ့ၢ် လၢကီၢ်သူလ့ၤမ့ၢ် လၢကီၢ်ပယီၤဒီဘ့ၣ်ဃၣ်ဃၣ်ညါနီၤ, မ့ၢ်ဝဲဒၣ်တၢ်ကစီၣ်လၢအလီၤအဝဲန့ၣ်သူၣ်မံသးမုာ်လီၤ. အဃိသတးန့ၣ် ကွဲမုာ်ဒီပုၢ်ဝဲၢ်ကိးဂၤဒဲးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤနီၤ, ညီနုၢ်န့ၣ် နနုာ်လီၤကွၢ်ဝဲဒၣ် ယ live streaming သ့ဝဲဒၣ်လၢ The Karen Post နီၤ, အဝဲန့ၣ်မ့ၢ်ဝဲဒၣ် YouTube channel အမံၤလၢ The Karen Post ဒီးလၢအဝဲန့ၣ် Facebook page လၢမူမူအ့မ့ၢ်နီၤ, လၢအကဲဒၣ် page ဝဲန့ၣ်သ့စ့ၢ်ကီးလီၤနီၤ. ကဲတဟါညါအံၤန့ၣ်နီၤ တၢ်ကစီၣ်သ့ၣ်တဖၣ်န့ၣ် ထဲအဂ့ၤလၢလဲၣ်လီၤ အိၣ်အါတလၢအဃိန့ၣ် ကဘၣ်စးထီၣ်လၢဖဲလဲၣ်ခါလဲၣ်နီၤ, ဒီး ကဲဒီပုၢ်ဝဲၢ်နီၤ, ဒ်သုသ့ၣ်ညါဝဲဒၣ်အသိးလီၤနီၤ, တၢ်ဒုးတၢ်ယၤတဝဲန့ၣ် ဆူၣ်ဝဲဒၣ်လၢကီၢ်ပယီၤတဝဲဒီတဘ့ၣ်လီၤနီၤ, ဒီတဘ့ၣ်လီၤ. ဒီးပဝဲလၢမ့ၢ်ဒၣ်ပှၤကညီသ့ၣ်တဖၣ်အါတက့ၢ် ပ focus ဝဲဒၣ်လၢကညီကီၢ်စဲၣ်နီၤ, ဒီးဒ်ယဲယမ့ၢ်စ့ၢ်ကီးဝဲဒၣ်ပှၤလၢဟဲလၢကရံၣ်နံၣ်ဒီး ယ focus စ့ၢ်ကီးဝဲဒၣ်လၢကရံၣ်နံၣ်တၢ်ကစီၣ်တပၤန့ၣ်လီၤနီၤ. ဒီးဒ်သုသ့ၣ်ညါဝဲဒၣ်အသိးလီၤနီၤ, မြဝတီဖဲန့ၣ်တဝဲန့ၣ်နီၤ, အဝဲမြဝတီလီၤလံ မ့ၢ်ဘၣ်တဲန့ၣ်နီၤ, မြဝတီန့ၣ်လီၤလံနီၤ လၢပယီၤစုပူၤဒီး အဝဲန့ၣ်အိၣ်က့ၤဝဲဒၣ်လၢပှၤကညီအဝဲန့ၣ်အစုပူၤနီၤ, လၢအမ့ၢ်ဝဲဒၣ် KNLA ဒီး KNU, ဘၣ်ဆၣ်ဒီး သုဘၣ်သ့ၣ်ညါဝဲဒၣ် မြဝတီဝ့ၢ်ဝဲအံၤန့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢအချက်အချာကျမ့ၢ်နီၤ, မ့ၢ်ဝဲဒၣ်ဝ့ၢ်တဖျၢၣ်လၢအဝဲန့ၣ် center နီၤ, ကဲဝဲဒၣ်လၢသုးမီၤစိရိၤနီၤ, ပယီၤသုးမီၤစိရိၤအဂီၢ်န့ၣ် မ့ၢ်ဝ့ၢ်တဖျၢၣ်လၢကျိၣ်စ့ဟဲနုာ်အါဒီး မ့ၢ်စ့ၢ်ကီးဝဲဒၣ်ဝ့ၢ်တဖျၢၣ်လၢ အဝဲသ့ၣ်ကူလဲမၤကၤဘၣ်ဝဲဒၣ်တၢ်လၢ အဝဲန့ၣ် ယိၤကီၢ်နီၤ, ကၠီၣ်တဲၣ်ကီၢ်တဝဲ, လၢတၢ်န့ၣ်အဃိန့ၣ်နီၤ, တိၤလၢတၢ်တ့ထီၣ်ဝဲဒၣ်လၢ မြဝတီဒီးယိၤကီၢ်ဆၢန့ၣ် ကိးဝဲဒၣ်လၢ ချစ်ကြည်ရေးတံတား မ့ၢ်ဧါနီၤ, ချစ်ကြည်ရေး မ့ၢ်နီၤ, တၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်ဧါနီၤ, လၢအဖီၣ်လိာ်သးစုလၢအဝဲန့ၣ်ယိၤဒ်န့ၣ်, အဃိန့ၣ်နီၤ, တၢ်ဒုးတၢ်ယၤလၢတလါညါအံၤတဝဲန့ၣ် KNLA တီခိၣ်ရိၣ်မဲဝဲဒၣ် ဒီးပှၤလၢဟဲထီၣ်ဒိးသန့ၤလၢအမ့ၢ်ဒၣ်ပယီၤသုးမ့ၢ်ဂ့ၤ, PDF မ့ၢ်ဂ့ၤ, သးစၢ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ်နီၤ, လၢ KNLA အတၢ်တီခိၣ်ရိၣ်မဲဖီလာ်န့ၣ်နီၤ, အဝဲသ့ၣ်ဒုးဖျိးကွံာ်ဝဲဒၣ် အဝဲန့ၣ် ပယီၤသုးအစခန်းဖးဒိၣ်လၢအဝဲဒၣ်လၢ မြဝတီ ဖဲန့ၣ်, ဘၣ်ဆၣ်ဒီးနီၤ, မြဝတီ ဝ့ၢ်ဝဲအံၤအရ့ဒိၣ်အဃိန့ၣ်နီၤ, တၢတမံၤန့ၣ် ဝ့ၢ်ဝဲအံၤလီၤဝဲန့ၣ် တၢတမံၤန့ၣ်နီၤ, အဝဲန့ၣ် ဘၣ်ဒိဝဲဒၣ် မင်းအောင်လှိုင် အသူအသ့ၣ်မ့ၢ်နီၤ, ဘၣ်မနုၤဃိလဲၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်နီၤ, အိၣ်လၢတရူးတၢ်ကစီၣ်ဒီးကွဲးလၢ KNLA နီၤ, အဝဲန့ၣ် rival group မၤန့ၢ်တၢ်လီၢ်ဝဲအံၤလၢန့ၣ် ယိၤကီၢ်တပၤဒီးနီၤ, တၢထီၣ်တၢလီၤစ့ၢ်ကီးလီၤနီၤ, အဃိသတးန့ၣ်နီၤ ဒီပုၢ်ဝဲၢ်လၢအဒိကနၣ်လၢယိၤတၢ်ကစီၣ်ဘၣ်နီၤ, ဒ်သိးယိၤပှၤတဲတၢ်ကစီၣ် ဒ်သိးမုၢ်ဆ့ၣ်မုၢ်ဂီၤ ဒ်သိးဝဲပှၤကဲလၢ YouTube သ့ၣ်န့ၣ် ပှၤဒိကနၣ်တၢ်ဒီဒူၣ်စ့ၢ်ကီးလီၤနီၤ, ဒီးအဝဲသ့ၣ်တဲဝဲဒၣ်လၢအဝဲန့ၣ် တၢ်ဒုးတၢ်ယၤအဝဲသ့ၣ်အဂ့ၢ်အံၤစ့ၢ်ကီးလီၤနီၤ. အဃိသတးန့ၣ်နီၤ, တုၤမ့ၢ်လၢထံဒိၣ်ကီၢ်လဲၢ်တဝဲနီၤ, သ့ၣ်ညါဝဲဒၣ်လၢပယီၤသုးမီၤစိရိၤဝဲအံၤန့ၣ်နီၤ, အဝဲန့ၣ် ကလုာ်ဒူၣ်လၢအမ့ၢ်ဝဲဒၣ်နီၤ, ပဝဲလၢအမ့ၢ်ဝဲဒၣ်ပှၤကညီနီၤ, ဒီးသုးမုၢ်ဒိၣ်လၢ KNLA တဝဲဒုးဖျိးဝဲဒၣ်အဝဲသ့ၣ်န့ၣ်နီၤ, လၢအဝဲသ့ၣ်အဂီၢ်ဘၣ်ဒိဆါကတၢၢ်န့ၣ်နီၤ, အမံၤဘၣ်ဒိမ့ၢ်နီၤ, အဝဲအမံၤဘၣ်ဒိအဃိသတးန့ၣ် လၢအဝဲန့ၣ်ဘၣ်ဒိဆါကတၢၢ်နီၤ, ခံမံၤတမံၤအီၤဒ်န့ၣ်နီၤ, အဝဲသ့ၣ်ကသးလီက့ၤဝဲဒၣ် မြဝတီ လီၤနီၤ, ကသးလီက့ၤဒၣ် မြဝတီ လၢစံးဘှါယဲအဂီၢ်န့ၣ်နီၤ, မြဝတီ ဝဲအံၤန့ၣ် တနံၤတနံၤန့ၣ်နီၤ, ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ်နီၤ, စ့ဟဲနုာ်ဝဲဒၣ်လၢ dollar လၢအ million နီၤ, မ့ၢ်ကထီၣ်ဘးလၢ billion ပတသ့ၣ်ညါဘၣ်နီၤ, ဘၣ်မနုၤဃိလဲၣ် ကိးနံၤဒဲးန့ၣ် ကါဆၢတတဲာ်ဘၣ် မ့ၢ်အတၢ်ကူလဲမၤကၤသ့ၣ်နီၤ, အဃိသတးန့ၣ်နီၤ ပယီၤသုးတဝဲန့ၣ် ကသးလီက့ၤဝဲဒၣ်လီၤနီၤ, ဘၣ်ဆၣ်ဒီးခဲအံၤန့ၣ် ဒုးန့ၢ်လံ ဘၣ်ဆၣ်ဒီးက control ဃာ်လၢလၢပှဲၤပှဲၤအဂီၢ်န့ၣ်နီၤ, တဝံၤတတဲာ်ဒံးဘၣ်, ခဲအံၤန့ၣ် ကမျၢၢ်သ့ၣ်တဖၣ်န့ၣ် စံးဃီၤဝဲဒၣ်လၢယိၤကီၢ်တပၤမ့ၢ်ဧါနီၤ. ဒ်န့ၣ်အသိးလၢပယီၤသုးလၢတဲဝဲဒၣ်အိၣ်တ့ၢ်လၢဆ့ကံသတးလၢဖဲလဲၣ်နီၤ ဆဲးကျၢလိာ်သးဒီး ခဲအံၤန့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်စ့ၢ်ကီးသ့ၣ်နီၤ ဒီး အဝဲန့ၣ် KNLA တဝဲန့ၣ်နီၤ ခိးဒုးဝဲဒၣ်နီၤ စ့ၢ်ကီးလၢဟဲထီၣ်သ့ၣ်တဖၣ်နီၤ. အဃိသတးန့ၣ်နီၤ ယတၢ်ဆိကမိၣ်ဒ်န့ၣ်နီၤ အဝဲန့ၣ် မင်းအောင်လှိုင် န့ၣ် ကဆှၢထီၣ်ဝဲဒၣ်စ့ၢ်ကီးဒီဒူၣ်ညါဒီးလၢအဝဲန့ၣ် ကဘီယူၤသ့ၣ်မတၤသ့ၣ်တဖၣ်သ့ၣ် ကဟဲခးတၢ်သ့ၣ်ဒီဒူၣ်ညါနီၤ ကမၤဟးဂီၤဝဲဒၣ်ခဲလၢာ်ခဲဆ့မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် အခီပညီစံးတၢ်န့ၣ် တၢ်တမံၤလၢအမ့ၢ်တန့ၢ်ဘၣ်ဝဲန့ၣ် ကမၤဟးဂီၤဝဲဒၣ်လီၤ. အဃိန့ၣ် အရ့ဒိၣ်ဝဲဒၣ်လၢပှၤကမျၢၢ်သ့ၣ်လၢအအိၣ်ဝဲဒၣ်လၢမၠၣ်ဝတံၣ်န့ၣ် ကဃ့ၢ်ထီၣ်ဘၣ်စၢၤနီၤ ဟးအိၣ်ကၠီၤကၠိဘၣ်စၢၤနီၤ တၢ်ဒုးနၢၤဝဲဒၣ်အဝဲန့ၣ် စခါလံဘၣ်ဆၣ်ဒီးနီၤ ဒုၣ်ဒါဝဲန့ၣ်နီၤ ကကျဲးစၢးဒီးကမၤန့ၢ်က့ၤဝဲဒၣ်အဃိန့ၣ် တၢ်ဒုးန့ၣ်ကဆူၣ်ဒံးဝဲဒၣ်မ့ၢ်နီၤ. အဃိသတးန့ၣ်နီၤ ကမျၢၢ်သ့ၣ်တဖၣ်န့ၣ် ဝံသးစူၤသူၣ်လီၤသုကျဲဘၣ်စၢၤနီၤ. ဒ်န့ၣ်အသိးန့ၣ်နီၤ ပှၤကမျၢၢ်သ့ၣ်တဖၣ်လၢအိၣ်ဝဲဒၣ်လၢကီၢ်ဆၢမ့ၢ်ဂ့ၤ အိၣ်ဝဲဒၣ်လၢ ကၠီၣ်တဲၣ်မ့ၢ် ဒဲကဝီၤမ့ၢ် လၢထံဒိၣ်ကီၢ်လဲၢ် အမဲရကၤ Sweden, Norway, Australia နီၤ Canada သ့ၣ်တဖၣ်နီၤ ဒီး Japan, Singapore နီၤ ပှၤကညီဖိအိၣ်တလၢ်လိာ်သးဒီဒူၣ်နီၤ ဆီၣ်ထွဲဝဲဒၣ်သုးမုၢ်ဒိၣ်မ့ၢ်နၢၤနီၤ. ဘၣ်မနုၤဃိလဲၣ်နီၤ အဝဲအံၤန့ၣ် တၢ်ဒုးန့ၣ်ဆူၣ်ဝဲဒၣ်နီၤ အရှဲးမ့ၢ်ကတၢၢ်လီၤနီၤ ဆူၣ်ကတၢၢ်ဆၢကတီၢ်အဃိန့ၣ်နီၤ သုးမုၢ်ဒိၣ်တဝဲန့ၣ် လိၣ်ဘၣ်ဝဲဒၣ် အဝဲန့ၣ် တၢ်ဂံၢ်တၢ်ဘါနီၤ တၢ်ဂံၢ်တၢ်ဘါလၢ သုတၢ်ဟ့ၣ်ဂံၢ်ဟ့ၣ်ဘါလၢထးခိၣ်မ့ၢ်ဂ့ၤဒီး တၢ်ဂံၢ်တၢ်ဘါလၢအဝဲန့ၣ် ကျိၣ်စ့မ့ၢ်ဂ့ၤနီၤ. ဘၣ်မနုၤဃိလဲၣ်နီၤ နမ့ၢ်ဆှၢလၢန့ၣ် စဲးပြဲးစဲးပြဲးစဲးပြဲးအီၤဒ်န့ၣ်နီၤ အဝဲန့ၣ် တၢ်မၤတကဲထီၣ်ဘၣ်မ့ၢ်ဧါ. ဒ်သိးပှၤမ့ၢ်မၤ campaign နီၤ နမ့ၢ်ဆှၢ direct ဝဲဒၣ်စ့ဒ်န့ၣ် တလိၣ်တလိၣ်န့ၣ် ပှၤဖံးတၢ်မၤတၢ်ကဲထီၣ်မ့ၢ်နီၤ. အဃိသတးန့ၣ်နီၤ ယအဲၣ်ဒိးတဆၣ်ထီၣ်သုနီၤ လၢသုအဲၣ်ဒိးန့ၢ်က့ၤဝဲဒၣ်သုထံသုကီၢ်အဂီၢ်န့ၣ် သုကဘၣ်ဘျၢလီၤဝဲဒၣ်နီၤ, သုကဘၣ်ဘျၢလီၤဝဲဒၣ်စ့နီၤ, သုကဘၣ်ဘျၢလီၤဝဲဒၣ်နီၤ တၢ်အါမံၤအါမံၤအိၣ် သုတၢ်ကူၣ်ဘၣ်ကူၣ်သ့နီၤ, ဒီးပှၤလၢအဘျၢလီၤသးသမူသ့ၣ်တဖၣ်အိၣ်လံမ့ၢ်ဧါနီၤ. အဃိန့ၣ်နီၤ သုက အဝဲန့ၣ်မၤဂံၢ်ဆူၣ်ဖျိဆူၣ်ဝဲဒၣ်ဒီးဆီၣ်ထွဲဝဲဒၣ်နီၤ. ဒီး KNU တဝဲန့ၣ်နီၤ အဝဲသ့ၣ်ထုးထီၣ်စ့ၢ်ကီးဝဲဒၣ်လံာ်လၢတနံၤညါအံၤတဝဲနီၤ, အဝဲန့ၣ် KNU တဝဲနီၤ အဝဲန့ၣ် ကကျဲးစၢးဝဲဒၣ်ဒ်သိးလၢ မၠၣ်ဝတံၣ်တဝဲန့ၣ် ကအိၣ်ဝဲဒၣ်လၢ under control နီၤ, စံးတၢ်န့ၣ် ကအိၣ်ဝဲဒၣ်လၢ KNU အတၢ်ပၢဖီလာ်နီၤ, ဒီး အဝဲကဒုးအိၣ်ထီၣ်ဝဲဒၣ်တၢ်ပၢတၢ်ပြးလၢမုၢ်ကျိၤဝဲၤကွာ်ဂ့ၤမနုၤဂ့ၤနီၤ. စံးတၢ်န့ၣ် ကၠီတဲာ်မ့ၢ်အဲၣ်ဒိးမၤစံးဝါယ့န့ၣ် ဘၣ်လဲၤခီဖျိဝဲဒၣ်ဒီး KNU န့ၣ်လီၤနီၤ. အဃိသတးန့ၣ်နီၤ ကပာ်ဖျါထီၣ်ဝဲဒၣ်လၢ အဝဲန့ၣ်ပှၤကညီပဒိၣ်ပပှၢ်တဝဲနီၤ ဖဲန့ၣ်န့ၣ်နီၤ ယိၤတဝဲစ့ၢ်ကီးန့ၣ် ကပာ်လံာ်ပာ်ကဲပှၤဒိၣ်ထီၣ်စဲးစ့ၢ်ကီးနီၤ မ့ၢ်ဧါနီၤ. အဃိသတးန့ၣ် မၠၣ်ဝတံၣ်ဝဲအံၤန့ၣ်နီၤ KNLA ဒုးဖျိးကွံာ်ဝဲဒၣ် ပယီၤစခါ ဗျူဟာ ဖးဒိၣ်ခံဖျၢၣ်ဝဲအံၤန့ၣ်နီၤ မ့ၢ်ဘၣ်တဲန့ၣ်နီၤ ယိၤတဝဲန့ၣ် ရှဲအံၤထီၣ်ပှၤဖးဒိၣ်ညါက့နီၤ သုကွၢ်က့ၤ ယိၤတၢ်ကစီၣ်န့ၣ် သုကွၢ်က့ၤနီၤ ပှၤပျံၤတၢ်ထဲသိးယိၤန့ၣ် တအိၣ်လၢၤဘၣ်နီၤ. ယိၤသ့ၣ်တဖၣ်န့ၣ်နီၤ လၢအံၤနီၤ လၢကီၢ်ဆၢဖဲန့ၣ်နီၤ ဖဲအံၤန့ၣ် ယထံၣ်ဝဲဒၣ်လၢ အဝဲန့ၣ် post social media ဟဲထီၣ်ဝဲဒၣ်နီၤ ယိၤသုးတဝဲန့ၣ် ဟဲလီၤခိးတၢ်နီၤ လၢမၠၣ်ဝတံၣ်ဖဲန့ၣ်နီၤ လၢအဝဲန့ၣ်ကီၢ်ဆၢဖဲန့ၣ်ဒၣ်ဝဲနီၤ. အဃိသတးန့ၣ်နီၤ အဝဲသ့ၣ်တဖၣ်စ့ၢ်ကီးန့ၣ် ဘၣ်ပျံၤဘၣ်ဖုးတၢ်စ့ၢ်ကီးလီၤနီၤ. ဒီး ဘၣ်ယိၣ်ဘၣ်ဘှီတၢ်စ့ၢ်ကီးလီၤ. ဒီးတနံၤညါအံၤစ့ၢ်ကီးန့ၣ်နီၤ ပထံၣ်ဝဲဒၣ်လၢ အဝဲန့ၣ် ကၠီတဲာ်ပဒိၣ်တဝဲစ့ၢ်ကီးနီၤ ကၠီတဲာ်ပဒိၣ်စ့ၢ်ကီးန့ၣ် ထုးထီၣ်စ့ၢ်ကီးဝဲဒၣ် statement လၢနီၤ လဲၤစံၣ်မုၢ်ကဲဖဲလဲၣ် အဝဲန့ၣ် ခီဆိဖိနီၤ ခံသ့ၣ်နီၤ လၢ ကဲနီၤ ဖဲအံၤစ့ၢ်ကီးန့ၣ်နီၤ ကၠီတဲာ်ပဒိၣ်ဒၣ်လဲာ်န့ၣ်နီၤ ထုးထီၣ်ဝဲဒၣ်အဝဲန့ၣ် တၢ်ကလုၢ်နီၤ ထိုင်းလေပိုင်နက်အတွင်းသို့ မြန်မာစစ်လေယာဉ်များ ကျူးကျော်လာပါက ချက်ချင်းတုံ့ပြန်ပစ်ခတ်အရေးယူရန် ထိုင်းဝန်ကြီးချုပ် เศรษฐา ทวีสิน နီၤ ထိုင်းစစ်တပ်နှင့် လေတပ်ကို အမိန့်ပေးညွှန်ကြားလိုက်ကြောင်း နီၤ အဃိသတးန့ၣ်နီၤ အဝဲန့ၣ်ယိၤ အကိတိာ်မ့ၢ်နီၤ ဝန်ကြီးချုပ် နီၤ လၢအမ့ၢ်ဒၣ် เศรษฐา ทวีสิน တဝဲန့ၣ်နီၤ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ယိၤသုးကလံၤကျိၤတဝဲနီၤ တဲဒၣ်လၢပယီၤသုးတဝဲန့ၣ် အကဘီယူၤတဝဲ မ့ၢ်ဟဲယူၤနုာ်ဝဲဒၣ်လၢ ကၠီၣ်တဲာ်ကီၢ်အကလံၤကျါနီၤ အပိုင်နက် တဝဲန့ၣ်နီၤ စံးတၢ်န့ၣ်လၢကၠီၣ်တဲာ်ကီၢ်ပူၤန့ၣ်နီၤ တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢကခးနီၤ အဃိသတးန့ၣ် ယဆိကမိၣ်ဒ် မင်းအောင်လှိုင် ဒ် နီၤ လၢအံၤနီၤ လဲၤယူၤဝဲဒၣ်တဘူၣ်ကြီဘၣ်နီၤ လဲၤယူၤဝဲဒၣ်တဘူၣ်ကြီဘၣ် မ့ၢ်လဲၤယူၤဒုးတၢ်ကခးဝဲဒၣ်လီၤနီၤ အဃိသတးန့ၣ်နီၤ အဝဲအံၤန့ၣ်နီၤ တၢ်စံးဝဲဒၣ်လၢ April 11 သီဟါလီၤခီဖဲန့ၣ်န့ၣ် ထိုင်းကာကွယ်ရေးဝန်ကြီး နီၤ ကီၢ်ကၠီၣ်တဲာ်အဝဲန့ၣ် တၢ်ဒီသဒၢကိတိာ်လၢအမ့ၢ်ဒၣ် ဆူသ့ချါစဲနီၤ ဒီပုၢ်ဝဲၢ်ဝံသးစူၤ ယဖးဝဲဒၣ်ကၠီၣ်တဲာ်မံၤမ့ၢ်တဘၣ်န့ၣ်နီၤ အဝဲကွဲးလၢကလၤဝါကျိာ်ဖဲနီၤ အဝဲထုးထီၣ်ဝဲဒၣ် အမိန့်ကြေညာချက် နီၤ တၢ်ကလုၢ် ဒီးဆဲးလီၤစ့ၢ်ကီးဝဲဒၣ်နီၤ ဒီးတဲဒၣ်လၢနီၤ ပယီၤသုးတဝဲအတိုက်လေယာဉ်နီၤ ကဘီယူၤဒုးတၢ်တဝဲန့ၣ် မ့ၢ်ဟဲနုာ်လီၤဝဲဒၣ်လၢအဝဲသ့ၣ်အထံကီၢ်ပူၤနီၤ ကလံၤကျိတၢ်ပၢနီၤ လၢ 5 မံးနံးအတီၢ်ပူၤနီၤ ဟဲနုာ်လီၤ 1 မံးနံးဒ်ကန့ၢ်ဒံး 3 မံးနံးဒ်ကန့ၢ်ဒံး 5 မံးနံးအတီၢ်ပူၤနီၤ တီၢ်ပူၤန့ၣ်နီၤ တၢ်ကခးလီၤတဲာ်ဝဲဒၣ်အီၤန့ၣ်လီၤနီၤ. ဒ်န့ၣ်အသိးနီၤ ယိၤကိတိာ်ကျၢၢ်ဒီးယိၤသုးသ့ၣ်တဖၣ်န့ၣ်နီၤ အဝဲသ့ၣ် တၢ်အိၣ်သးခဲခဲအံၤန့ၣ်နီၤ အဝဲသ့ၣ်ဘၣ်ယိၣ်ဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ် ကဟဲဘၣ်ဒိဘၣ်ထံးဝဲဒၣ်အဝဲသ့ၣ်ကီၢ်ဆၢလီၤနီၤ. အဃိသတးန့ၣ် ဒီပုၢ်ဝဲၢ်နီၤ အဃိသတးန့ၣ် တၢ်အိၣ်သးဒ်ကိၢ်ကိၢ်လၢၤလၢၤလီၤနီၤ. ယိၤသ့ၣ်တဖၣ်န့ၣ် ပျံၤတၢ်ဒိၣ်န့ၢ်ဒံးအဝဲန့ၣ်ဒီး ဒီးဘၣ်ပျံၤစ့ၢ်ကီးနီၤ. ဘၣ်မနုၤဃိလဲၣ် တၢ်ပဒိၣ်ပပှၢ်လၢအအဲၣ်ထံဖိကီၢ်ဖိဒီး ဘၣ်ကဟုကယာ်ဝဲဒၣ်မူဒါမ့ၢ်ဧါနီၤ. တၢ်ဒုးတၢ်ယၤကဲထီၣ်ဒီး နတဲတဘၣ်ဘၣ်မ့ၢ်ဧါနီၤ. ယိၤသုးတဝဲန့ၣ် ကလဲၤစံၣ်ဃီၤလၢအဝဲန့ၣ် ကၠီၣ်တဲာ်ကီၢ်အိၣ်နီၤ ပှၤကမျၢၢ်စ့ၢ်ကီးလဲၤစံၣ်ဃီၤန့ၣ် အိၣ်ဝဲဒၣ်ဒီဒူၣ်စ့ၢ်ကီးလီၤနီၤ. အဃိသတးန့ၣ်နီၤ ဒီပုၢ်ဝဲၢ်လိၣ်ဘၣ်ဝဲဒၣ်နီၤ တၢ်ဆီၣ်ထွဲတဝဲနီၤ. ဒီးဖဲအံၤန့ၣ် လၢ KNU ထုးထီၣ်စ့ၢ်ကီးဝဲဒၣ်လံာ်ဖဲအံၤနီၤ KNU ထုးထီၣ်စ့ၢ်ကီးဝဲဒၣ်လံာ်ဖဲအံၤန့ၣ် ကဲ ပကကွၢ်စၢ်ကဲနီၤ KNU ကရင်အမျိုးသားအစည်းအရုံးနီၤ ကညီဒီကလုာ်စၢဖှိၣ်ကရၢ KNU တီခိၣ်ရိၣ်မဲဝဲဒၣ် KNLA နီၤ ဒီး KNDO နီၤ လၢအမ့ၢ်ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ကညီတၢ်သီဒီသဒၢဝဲန့ၣ်သုးမုၢ်တဝဲနီၤ ဒီး PDS နီၤ PDF နီၤ လၢအမ့ၢ်ဝဲဒၣ် ပြည်သူ့ကာကွယ်ရေးတပ် နီၤ ဒ်သိးပှၤလၢအသးဟ့ဝဲဒၣ် ပယီၤသုးမီၤစိရိၤအတၢ်ဟံးန့ၢ်ဆူၣ်တၢ်စိကမီၤဒီး ဟဲနုာ်လီၤလၢတၢ်ပၢၢ်ဆၢပူၤလၢ ဒုးအိၣ်ထီၣ်ဝဲဒၣ် PDF သ့ၣ်တဖၣ်နီၤ လၢ 2024 လါအ့ဖြ့ၣ် 5 သီန့ၣ်နီၤ အဝဲသ့ၣ်နုာ်လီၤဒုးဝဲဒၣ် အရှေ့တောင်တိုင်း နီၤ မုၢ်ထီၣ်ကလံၤထံးနီၤ ပယီၤသုးအ ဗျူဟာ နီၤ အ ဗျူဟာ စစ်ဗျူဟာ အခြေချစခန်း နီၤ ဒီးလါအ့ဖြ့ၣ် 11 သီန့ၣ် အဝဲသ့ၣ်နုာ်လီၤဒုးစ့ၢ်ကီးဝဲဒၣ် ပယီၤသုး လၢအမ့ၢ်ဝဲဒၣ် ခလရ နီၤ ခီၣ်ချ့ အဝဲန့ၣ်သုးကျိၤ 275 လၢအအိၣ်ဝဲဒၣ်လၢ အဝဲန့ၣ် မြဝတီ ပူၤဖဲန့ၣ်နီၤ ဒီးရှင်းလင်းဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်နီၤ အဃိသတးန့ၣ်နီၤ တဲဒၣ်လၢ ခလရ 275 ပယီၤသုးတဖၣ်န့ၣ်နီၤ အဝဲသ့ၣ်လဲၤစံၣ်ဝဲဒၣ်လၢ ချစ်ကြည်ရေးတံတား မးန့ၢ်အခီၣ်ထံးဖဲန့ၣ်နီၤ အိၣ်ဒံးဝဲဒၣ်ဒံးနီၤ ပာ်လီၤဝဲဒၣ်လီၢ်ကျဲဒီး အိၣ်ခိးဝဲဒၣ်စ့ၢ်ကီးဖဲန့ၣ်နီၤ အခီၣ်ထံးအံၤန့ၣ် ပနၢ်ဟူဝဲဒၣ်လၢ ပယီၤတဝဲန့ၣ် ဃ့ထီၣ်တၢ်မၤစၢၤလၢယိၤလၢကဆှၢန့ၢ်ဝဲဒၣ်အကဘီယူၤနီၤ ဒီးခီၣ်ထံးပဆိကမိၣ်ယိၤဆှၢကဘီယူၤဘၣ်ဆၣ်ဒီးလၢခံန့ၣ် တဲလၢတဲဒၣ်ယိၤတဆှၢဘၣ် တဲဒၣ်လၢ ပယီၤသုးတဝဲန့ၣ် အစ့အိၣ်တ့ၢ်လၢ မြဝတီ ပလဲၤသ့ၣ်ညါဘၣ်နီၤက့ တဲလီၤတံၢ်ဘၣ်ဝဲဒီး အငါန့ၢ်အကဘီယူၤနီၤ ဘၣ်ဆၣ်ဒီး လဲၤကၠီၣ်လီၤလၢမဲဆီးဒီး အဝဲန့ၣ် ထွံၣ်ဖိဒုမးတလဲၤထီၣ်လၢကဘီယူၤဘၣ်အဃိန့ၣ် က့ၤခီလီၤနီၤ အဃိသတးန့ၣ် လီၤဂာ်လၢပယီၤသုးသ့ၣ်တဖၣ်န့ၣ်နီၤ အိၣ်တ့ၢ်ဝဲဒၣ်လၢ ချစ်ကြည်ရေး တိၤဖဲန့ၣ် အိၣ်ဒံးဝဲဒၣ်ဒ်နီၤ အဃိသတးန့ၣ် မင်းအောင်လှိုင် တဝဲန့ၣ်နီၤ ကဆှၢထီၣ်ဝဲဒၣ်နီၤ စ့ၢ်ကီးသ့ၣ်တဖၣ်ဒီဒူၣ်စ့ၢ်ကီးလီၤနီၤ အဃိသတးန့ၣ် တၢ်ဒုးဆူၣ်ဝဲဒၣ်နီၤ ဒီပုၢ်ဝဲၢ် ဃ့ဘါထုကဖၣ်လၢပသုးမုၢ်သံၣ်ဘိအဂီၢ်တကးဒံးဘၣ် ယူၤဃီၤစ့ၢ်ကီးဝဲဒၣ်သုစုတၢ်မၤစၢၤနီၤ ဘျီဒ်န့ၣ်နီၤ မြဝတီ တဝဲန့ၣ် မ့ၢ်အိၣ်မ့ၢ်တုၤဝဲဒၣ်လၢအပတီၢ်လၢတၢ်ဘံၣ်တၢ်ဘၢအိၣ်အီၤဒ်န့ၣ် KNU တဝဲန့ၣ်နီၤ မြဝတီ ကမၤသကိးတၢ်ဒီး မြဝတီ ဝ့ၢ် ခူဖုဝ့ၢ်ဖိသ့ၣ်တဖၣ်ဒီး ကစးထီၣ်ဝဲဒၣ်တၢ်ပၢဆှၢရဲၣ်ကျဲၤ တၢ်ကူလဲမၤကၤ ဒီးဘၣ်ဃးဝဲဒၣ်လၢတၢ်စံၣ်ညီၣ်ပီတ့တပၤမ့ၢ်ဂ့ၤနီၤ ဒီးတၢ်လၢအလိၣ်မၤဝဲဒၣ်ဘၣ်ဃးလၢပၢပြးတပၤမ့ၢ်နီၤ အဃိသတးန့ၣ် တၢ် KNU သ့ၣ်နီၤ ထိုင်း ကော့သုလေ့ နယ်စပ် မြစ်နှစ်ဖက်စလုံးတွင် နေထိုင်သော ပြည်သူလူထု ဘေးကင်းလုံခြုံရေးနီၤ နယ်စပ်တည်ငြိမ်ရေးနီၤ လူသားချင်းစာနာထောက်ထားသည့် အကူအညီ ရရှိဆိုင်ရာ ဘဏ္ဍာများ အထူးအလေးထား၍ အတတ်နိုင်ဆုံး ကြိုးပမ်းဆောင်ရွက်သွားမည်နီၤ KNU န့ၣ် ကကျဲးစၢးဝဲဒၣ်လၢ ပှၤကမျၢၢ်လၢအအိၣ်ဝဲဒၣ်လၢ ကၠီၣ်တဲာ်ဒီးကီၢ်ပယီၤကီၢ်ဆၢဖဲန့ၣ်သ့ၣ်တဖၣ်နီၤ လၢအဝဲသ့ၣ်အတၢ်ဘံၣ်တၢ်ဘၢအဂီၢ်ဒီး အဝဲန့ၣ် ကီၢ်ဆၢဝဲန့ၣ်နီၤ တၢ်ဂၢၢ်တၢ်ကျၢၤကအိၣ်အဂီၢ်နီၤ ဒီးပှၤကမျၢၢ်တၢ်လိၣ်ဘၣ်လဲဘၣ်သ့ၣ်တဖၣ်အဂီၢ်န့ၣ် အဝဲသ့ၣ်ကကျဲးစၢးမၤဝဲဒၣ်ခံန့ၣ်နီၤ ဘၣ်ဃးဝဲဒၣ်လၢတၢ်ခီဃီၤဝဲဒၣ်လၢ ကီၢ်ဆၢတၢ်ဘံၣ်တၢ်ဘၢအဂီၢ်နီၤ အဝဲကကျဲးစၢးစ့ၢ်ကီးဝဲဒၣ်နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်နီၤ cross border activity သ့ၣ်တဖၣ်န့ၣ် KNU ကပၢဆှၢရဲၣ်ကျဲၤစ့ၢ်ကီးဝဲဒၣ်န့ၣ်လီၤ. ဒီးသၢထံၣ်တထံၣ်န့ၣ်နီၤ KNU န့ၣ်နီၤ လၢကီၢ်ဆၢ ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤနီၤ ဒီးပှၤကမျၢၢ်လၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ် Is there any word for this? Ask Andrew, okay. ဒီးအဝဲန့ၣ် တၢ်ဘံၣ်တၢ်ဘၢ တၢ်ဂၢၢ်တၢ်ကျၢၤကအိၣ်က့ၤဝဲဒၣ်အဂီၢ်န့ၣ်နီၤ အဝဲကမၤသကိးဝဲဒၣ်တၢ်နီၤ But you said there's no word. Okay နီၤ အဝဲကကျဲးစၢးမၤစ့ၢ်ကီးဝဲဒၣ်လၢအဝဲန့ၣ် မၤသကိးတၢ်ဒီးကညီတၢ်ကရၢကရိသ့ၣ်တဖၣ်နီၤ လၢကီၢ်ပူၤကီၢ်ချၢဒီး ကဒုးအိၣ်ထီၣ်ဝဲဒၣ်ဒ်သိးတၢ်ပၢဆှၢရဲၣ်ကျဲၤလၢဖဲန့ၣ်မ့ၢ်နီၤ, လၢကီၢ်ဆၢဖဲန့ၣ်စ့ၢ်ကီးဒီးလွံၢ်န့ၣ်နီၤ ဒ်သိးတၢ်ကဒုးလီၤပှီၢ်ကွံာ်ဝဲဒၣ်နီၤ သုးမီၤစိရိၤဝဲအံၤအဂီၢ် ဒီးတၢ်ကသူထွဲဒၣ် Federal Democracy တဝဲန့ၣ်နီၤ KNU တဝဲန့ၣ် ကမၤသကိးဝဲဒၣ်တၢ်ဒီး တော်လှန်ရေး သ့ၣ်တဖၣ်နီၤ, ဒီးကယဲၢ်ပှၤလၢအဒုးထီဒါတၢ်သ့ၣ်တဖၣ် အဝဲကမၤသကိးတၢ်ဒီးကစဲးဒုးဝဲဒၣ် သုးမီၤစိရိၤဝဲအံၤန့ၣ်လီၤနီၤ. ကဲ ဒီပုၢ်ဝဲၢ်ခဲအံၤဒ်န့ၣ်နီၤ Federal Independent အသုသးလီမနုၤလဲၣ်တတဲဒံးဘၣ်နီၤ, ဘၣ်ဆၣ်ဒီးတၢ်လၢပကဘၣ် focus ဝဲဒၣ်တမံၤန့ၣ်နီၤ ပှၤကညီဖိသ့ၣ်နီၤ သုမ့ၢ်အဲၣ်ဒိးသုထံသုကီၢ်န့ၣ် ခဲအံၤန့ၣ် အရ့ဒိၣ်ဝဲဒၣ်လၢသုကဟ့ၣ်ဝဲဒၣ်သုတၢ်ဆီၣ်ထွဲ အမျးကယၤတကယၤပှဲၤပှဲၤလၢ ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ ဒ်သုထံၣ်ဘၣ်ဝဲဒၣ်အသိးလီၤနီၤ. အဝဲန့ၣ်လိၣ်ဘၣ်ဝဲဒၣ်သုတၢ်ဆီၣ်ထွဲပှဲၤပှဲၤန့ၣ်လီၤနီၤ. အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢကီၢ်သူလ့ၤကန့ၢ်တၢ်သဘျ့နီၤ အဝဲန့ၣ် အစှၤကတၢၢ်နီၤ ပှၤကညီတဝဲမ့ၢ်ပၢဘၣ်ကစၢ်ကီၢ်နီၤ လၢတၢ်ကိးလၢကီၢ်သူလ့ၤနီၤ လၢကညီကီၢ်စဲၣ်ဝဲန့ၣ်န့ၣ်နီၤ တၢ်န့ၣ်တမ့ၢ်တၢ်စှၤဘၣ်နီၤ. အဃိသတးန့ၣ် ကမ့ၢ်ဝဲဒၣ်တၢ်ရ့ဒိၣ်နီၤ. ဒ်န့ၣ်အသိးဆၢမုၢ်လၢ်စ့ၢ်ကီးဝဲဒၣ်လၢ ကရံၣ်နံၣ်ကန့ၢ်စ့ၢ်ကီးတၢ်သဘျ့ဒီး ယကက့ၤလၢကရံၣ်နံၣ် ကဟဲအိၣ်ကိးသုတဘျီတခီၣ်လၢမၠၣ်ဝတံၤမ့ၢ်နီၤ အဲလဲၣ် တၢ်ဆိကမိၣ်လီၤ တၢ်ဆိကမိၣ်လဲၤဖးထီ. Okay ဒီပုၢ်ဝဲၢ်နီၤ ခဲအံၤန့ၣ်နီၤ သုကထံၣ်ဘၣ်ဝဲဒၣ် မင်းအောင်လှိုင် တဝဲန့ၣ်နီၤ အခံပူၤကိၣ်အူလံ ဘၣ်မနုၤဃိလဲၣ်နီၤ အကစၢ်ခိၣ်နၢ်သ့ၣ်တဖၣ်ဒၣ်လဲာ်န့ၣ် စးထီၣ် ပူထီၣ်လီထီၣ်ဝဲဒၣ်အီၤလံနီၤ. ဒီးဖဲအံၤန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ လၢအဝဲသ့ၣ်အကိပူၤန့ၣ် တၢ်လီၤမုၢ်ပြံပြါအိၣ်ထီၣ်လံနီၤ တၢ်ဒုးတၢ်ယၤယံာ်ထီၣ်နီၤ ပယီၤသုးသ့ၣ်တဖၣ်သံဒီဒူၣ်ဒီထၢ ရှုံးလၢတၢ်ဒုးနီၤ လၢလာ်လၢထါလၢမုၢ်နုာ်မုၢ်ထီၣ် ကလံၤထံးကလံၤစိးလၢပယီၤတၢ်ခၢၣ်သးနီၤ ခဲလၢာ်ခဲဆ့အဃိသတးန့ၣ်နီၤ ကဲနီၤ ပယီၤလၢအဂၤသ့ၣ်တဖၣ်စ့ၢ်ကီးန့ၣ် အသးအ့န့ၢ်ထီၣ်ဝဲဒၣ် မင်းအောင်လှိုင် စ့ၢ်ကီးလီၤနီၤ. အဃိသတးန့ၣ်နီၤ ခဲခဲအံၤန့ၣ် လၢပယီၤသုးကဒဲကဒဲအပူၤတဝဲန့ၣ်နီၤ ပယီၤသုးခိၣ်နၢ်တနီၤန့ၣ် အဝဲသ့ၣ်ကူၣ်ထီၣ်ဝဲဒၣ်လၢ ကထုးလီၤကဒီးဝဲဒၣ် မင်းအောင်လှိုင် နီၤ. အဃိသတးန့ၣ် ကထုးလီၤဝဲဒၣ် မင်းအောင်လှိုင် အဃိသတးန့ၣ်နီၤ တဲဒၣ်လၢအဝဲန့ၣ် တၢ်သဘံၣ်သဘုၣ်အိၣ်ထီၣ်နီၤ ဒီးအဝဲသ့ၣ် အဝဲန့ၣ် တၢ်နာ်န့ၢ်လိာ်သးဟးဂီၤဝဲဒၣ် အဃိသတးန့ၣ် ဖဲလၢနဒုၣ်ဒါလီၤဖးအခါန့ၣ် နကဘၣ်ဃုဝဲဒၣ်နီၤ အဃိန့ၣ် ပှၤကညီဖိသ့ၣ်နီၤ ဒီးယကတဲပျးသုနီၤ ခဲခဲအံၤန့ၣ်နီၤ ပှၤစံၣ်လီၤဝဲဒၣ်တၢ်အဝဲန့ၣ် သင်တန်းမ့ၢ်နီၤ စစ်သင်တန်းဒီဒူၣ်နီၤ အဲၣ်ဒိးစံးတၢ်န့ၣ်နီၤ ပှၤလၢကထီဒါက့ၤဝဲဒၣ်နီၤ သုးမီၤစိရိၤဝဲအံၤန့ၣ် အိၣ်ဒီဒူၣ်နီၤ ဒီပုၢ်ဝဲၢ် အဃိသတးန့ၣ် အရ့ဒိၣ်တမံၤလၢ ခဲအံၤဆၢကတီၢ်န့ၣ်နီၤ ပကဘၣ်မၤသကိးတၢ်ဒီး ကယဲၢ်ပှၤလၢအဒုးတၢ်ခဲလၢာ်နီၤ အဝဲအံၤန့ၣ်နီၤ နကထံၣ်ဘၣ်ဝဲဒၣ်လၢဝဲန့ၣ် ကီၢ်ပယီၤထးခီတပၤနီၤ အံၤနီၤ စံၣ်လီၤသုးဒီဒူၣ်နီၤ PDF နီၤ အံၤန့ၣ်နီၤ လၢကရံၣ်နံၣ်တပၤနီၤ အဝဲအံၤန့ၣ်လၢကရံၣ်နံၣ်တပၤနီၤ စံၣ်လီၤသုးဒီဒူၣ်နီၤ လၢကဒုးဝဲဒၣ် မင်းအောင်လှိုင် လီၤနီၤ လၢအဝဲအံၤစ့ၢ်ကီးန့ၣ်နီၤ လၢအဝဲန့ၣ်ကီၢ်ပယီၤထးခီတပၤနီၤ ရွှေဘို မတၤသ့ၣ်နီၤ ထံၣ်ဧါနီၤ အဃိသတးန့ၣ် ပှၤကဒုးဝဲဒၣ် မင်းအောင်လှိုင် န့ၣ် အိၣ်ဒီဒူၣ်လီၤနီၤ အိၣ်ဒီဒူၣ်လီၤနီၤ ဒ်န့ၣ်အသိးန့ၣ်နီၤ နကကွၢ်စၢ်ဝဲနီၤ အဝဲန့ၣ် တနံၤညါအံၤတဝဲနီၤ တနံၤညါအံၤတဝဲန့ၣ်နီၤ ပယီၤသုးတဝဲန့ၣ် ဆှၢလီၤဝဲဒၣ်စ့ၢ်ကူးလၢကရံၣ်နံၣ်တပၤန့ၣ် သုဆိကမိၣ်နီၤ တၢ်မနုၤကဲထီၣ်လဲၣ်နီၤ သုဆိကမိၣ်တၢ်မနုၤကဲထီၣ်လဲၣ်နီၤ အပှၤသ့ၣ်တဖၣ်န့ၣ်နီၤ အစ့ၢ်ကူးသ့ၣ်တဖၣ်န့ၣ်နီၤ တၢ်ဒုးဝဲဒၣ်အဝဲသ့ၣ်နီၤ အဃိသတးန့ၣ် အစ့ၢ်ကူးသ့ၣ်တဖၣ်န့ၣ် ဖဲဖဲအံၤန့ၣ်နီၤ တဲဝဲဒၣ်နီၤ ဖားဆောင်းသို့ စစ်ကူလာသည့် စစ်တပ်စစ်ကြောင်းတစ်ခုလုံးနီၤ သုးကျိၤဒီတဘိတဝဲန့ၣ်နီၤ ကရံၣ်နံၣ်အသုးမုၢ်တဝဲန့ၣ်နီၤ အဝဲန့ၣ် မၤပြံပြါကွံာ်ကၠီနီၤ အဃိသတးန့ၣ် သုးကျိၤဒီတဘိဝဲနီၤ သုကွၢ်စၢ်ကွၢ်မဲာ်သးထံၣ်နီၤ ယကွၢ်ဒီး ခဲအံၤဒ် လၢအံၤနီၤ လီၤဂာ်လၢယုၢ်ဖိနီၤ လၢအဝဲန့ၣ် ဘၣ်ကၠီထံနီၤ ပတဲယုၢ်ဖိလီၤတဲာ်လၢထီကျိပူၤနီၤ လၢအံၤနီၤ နထံၣ်ဧါနီၤ လၢအံၤနီၤ သုးကျိၤဒီတဘိ ယဆိကမိၣ်သးန့ၣ် ပယီၤသုးန့ၣ် အသးသဟီၣ်တအိၣ်လၢၤဘၣ်နီၤ အသးသဟီၣ်တအိၣ်လၢၤဘၣ်နီၤ အဃိသတးန့ၣ် လၢအံၤနီၤ နကထံၣ်ဘၣ်ဝဲဒၣ်နီၤ နီၤ တၢ်န့ၣ် တလီၤဂာ်လၢသုးမုၢ်သံၣ်ဘိသုးဖိနီတစဲးလဲၣ်နီၤ လီၤဂာ်လၢအဝဲန့ၣ် ပှၤဃ့အီၣ်တၢ်အီၤဒီးနီၤ ကဲနီၤ အဝဲန့ၣ်န့ၣ်နီၤ ကရံၣ်နံၣ်သုးမုၢ်နီၤ အဝဲသ့ၣ်န့ၣ်နီၤ ဒုးန့ၢ်ဝဲဒၣ် ပယီၤသုးအသုးကျိၤဒီတဘိလၢဟဲထီၣ်ဝဲဒၣ်စ့ၢ်ကီးလၢဖးစီဖဲန့ၣ်နီၤ အဃိသတးန့ၣ် ဒီပုၢ်ဝဲၢ်လၢအအိၣ်ဟဲလၢကရံၣ်နံၣ်တပၤသ့ၣ်နီၤ မၤအဝဲန့ၣ်ဃုတၢ်မၤစၢၤနီၤ ဘၣ်မနုၤဃိလဲၣ်လၢ ထံလီၢ်ကီၢ်ပူၤနီၤ လၢအံၤန့ၣ် ကရံၣ်နံၣ်တပၤန့ၣ် တၢ်မၤစၢၤလိၣ်စ့ၢ်ကီးဝဲဒၣ်နီၤ အဝဲအံၤန့ၣ်လၢ ပှၤဘၣ်ကီဘၣ်ခဲဃ့ၢ်မှံဟးဖျိးအလီၢ်နီၤ ကလံၤဟဲအူဒၣ်မူခိၣ်စူၤဒိၣ်ဝဲန့ၣ် အတၢ်ဟးဂူာ်ဟးဂီၤမ့ၢ်နီၤ နမ့ၢ်ကွၢ်ဝဲဒၣ်န့ၣ်နီၤ အံၤအဝဲသ့ၣ်ဘၣ်ဟးစံၣ်အိၣ်ခူသူၣ်လၢပှၢ်ပူၤနီၤ ဒီးတၢ်အိၣ်သးတဝဲန့ၣ်နီၤ တဂ့ၤဘၣ် ဒီးလၢခူပူၤဝ့ၢ်ပူၤန့ၣ် ကယဲၢ်အဝဲသ့ၣ်ဟံၣ်ဃီသ့ၣ်မတၤသ့ၣ်န့ၣ်နီၤ နကွၢ်စးနီၤ အဝဲန့ၣ် ပယီၤသုးဟဲခးလီၤဝဲဒၣ်လၢကျိဖးဒိၣ်သ့ၣ်နီၤ ဟးဂူာ်ဟးဂီၤလၢာ်ကၠီနီၤ လၢ peace နကွၢ်လီၤသးကညီၤက့ၤ ကွၢ်ဒီးနီၤ တၢ်အံၤဒီး ပကဲလီၤပှၤဟီၣ်ခိၣ်ဖိဒ်သိးသိးလီၤ ကွၢ်ဒီးလီၤသးကညီၤက့ၤ နာ်က့ မၤတဘၣ်ဘၣ်နီၤ တၢ်ဒုးတၢ်ယၤဝဲအံၤန့ၣ်နီၤ ဝဲန့ၣ် ပှၤဟီၣ်ခိၣ်ဖိဒၣ်ဝဲန့ၣ်နီၤ တၢ်ဒုးတၢ်ယၤဝဲအံၤန့ၣ် ဒုးအိၣ်ထီၣ်ဝဲဒၣ် တၢ်သံတၢ်ပှၢ်နီၤ. ကဲနီၤ အဝဲအံၤန့ၣ် တၢ်စုကဝဲၤနီၤ လၢကရံၣ်နံၣ်မၤန့ၢ်ဝဲဒၣ်နီၤ လၢကရံၣ်နံၣ်တပၤန့ၣ် လၢအဝဲန့ၣ် သုးကျိၤတဝဲန့ၣ် ဟဲထီၣ်ဝဲဒၣ်ဒီး အဝဲသ့ၣ်ဒုးန့ၢ်ဝဲဒၣ်နီၤ မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်နီၤ. ဖဲအံၤန့ၣ် တဲဒၣ်လၢအဝဲန့ၣ် စစ်ကူတဝဲနီၤ ဟဲထီၣ်ဝဲဒၣ်လၢ ဖါစီမြို့နီၤ ဒီးကရံၣ်နံၣ်သုးမုၢ်ဒိၣ် PDF သ့ၣ်တဖၣ်န့ၣ် ဒုးဝဲဒၣ်နီၤ အဝဲန့ၣ် လီၤဃုာ်ဝဲဒၣ်ဒီး အဗိုလ်မှူးကြီးဖးဒိၣ်နီၤ ဘျီန့ၣ် ဖီၣ်န့ၢ်မူဒံဝဲဒၣ်နီၤ ဖီၣ်န့ၢ်မူဒံဝဲဒၣ် 58 ဂၤညါနီၤ ကစၢ် ဖီၣ်န့ၢ်မူဒံဝဲဒၣ် 58 ဂၤညါ ဒုးအီၣ်မ့ၤတကဲဘၣ်နီၤ ပျဲက့ၤဝံၤလၢမ့ၢ်အီၤလဲၣ်နီၤ ကရံၣ်နံၣ်မ့ၢ်တပၣ်လၢအဝဲန့ၣ် ကဒုးအီၣ်ဝဲဒၣ်ပှၤသ့ၣ်တဖၣ်အံၤအဂီၢ်ဘၣ်နီၤ ကဒုးအီၣ်ဝဲန့ၣ် homeless သ့ၣ်တဖၣ်အံၤအဂီၢ်ဘၣ်နီၤ မ့ၢ်က့ၤဆှၢက့ၤလၢအပၢ်မ့ၢ်အီၤလဲၣ်နီၤ လၢအပၢ်မ့ၢ်အီၤလဲၣ်နီၤ လၢ အဘၣ်မ့ၢ်အီၤလဲၣ်စံး ပြန်ပို့လိုက်ပါနီၤ 58 ယောက်တောင်မှ ထမင်းမကျွေးနိုင်ဘူးနီၤ 58 ဒုညါ ဒုးအီၣ်မ့ၤဘုၣ်လီၤဆၣ်တကဲဘၣ်နီၤ ဘၣ်က့ၤဆှၢက့ၤလီၤနီၤ ဒီးအဝဲန့ၣ် လၢလါအ့ဖြ့ၣ် 11 သီနီၤ ဂီၤခီ 4 နၣ်ရံၣ်တဝဲနီၤ ဟဲထီၣ်ဝဲဒၣ်လၢဘီလၢခဲဖဲန့ၣ်တဝဲနီၤ စစ်ကူပေးယၤ ဟဲထီၣ်ဝဲဒၣ်န့ၣ် အဂၤ 100 ညါက့နီၤ ဟဲထီၣ်အဂၤ 100 ညါက့အဃိသတးန့ၣ် တၢ်ခးဝဲဒၣ်နီၤ အဝဲန့ၣ် လၢပာ်ပူသဝီ ပာ်ပူသဝီခီၣ်ထံးဖဲန့ၣ်နီၤ တၢ်ခးဝဲဒၣ်န့ၣ်နီၤ သံဒီဒူၣ်က့ မၤန့ၢ်ဝဲဒၣ်နီၤ 58 ဂၤ မၤန့ၢ်စ့ၢ်ကီးဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်အံၤနီၤ အဃိသတးန့ၣ် ဒွးဘၣ်နီၤ ဒွးဘၣ်နီၤ ခဲအံၤန့ၣ် ဆးဝါစ့ၢ်ကီးန့ၣ်နီၤ မၤစၢၤဒၣ်ပှၤကညီလၢမိၢ်ခံတပၤနီၤ အဝဲသ့ၣ်ကဆၢထၢၣ်ဝဲဒၣ်လၢပှၤကမျၢၢ်တပၤနီၤ အဃိသတးန့ၣ် အဝဲန့ၣ်ဂံၢ်ဘါဆူၣ်ထီၣ်ဒိၣ်မးနီၤ လၢပထံၣ်ဘၣ်ဝဲဒၣ်လၢ အဝဲန့ၣ်ကရံၣ်နံၣ်မ့ၢ်ဂ့ၤ ကီၢ်သူလ့ၤမ့ၢ်ဂ့ၤနီၤ အဝဲသ့ၣ်သုးမုၢ်ဒိၣ်သ့ၣ်တဖၣ်တၢ်ဟူးတၢ်ဂဲၤမ့ၢ်နီၤ မ့ၢ်ဒၣ်ကညီဒ်သိးသိးလီၤ. ဒီးခဲအံၤန့ၣ် လၢကဆံးကီၢ်တပၤစ့ၢ်ကီးန့ၣ် ပှၤတၢ်မၤနၢၤစ့ၢ်ကီးလီၤ ကွၢ်လၢထံၣ် လၢတၢ်မၤနၢၤထံၣ်နီၤ လၢန့ၣ် ပမ့ၢ်တၢ်ဝဲန့ၣ် ပှၢ်နီၤ ဒီပုၢ်ဝဲၢ် သုတဆိကမိၣ်မှံယၤ မုၢ်တနံၤသုမ့ၢ်အိၣ်လၢသုထံသုကီၢ် သုမ့ၢ်အိၣ်ခိးလီၤဘၣ်သုသုးမုၢ်ဒိၣ်တဝဲဒ်လၢအဝဲန့ၣ် လၢဟဲက့ၤလၢတၢ်မၤန့ၣ် သုကတူၢ်ဘၣ်ဒ်လဲၣ်မ့ၢ်နီၤ. အဃိသတးန့ၣ် ဆိကမိၣ်စၢ်ကွၢ်ထံၣ်နီၤ. အဃိသတးန့ၣ် ဒီပုၢ်ဝဲၢ် တၢ်ဒုးဝဲအံၤန့ၣ် ကဘၣ်မ့ၢ်ဝဲဒၣ်တၢ်ဒုးလၢခံကတၢၢ်လီၤနီၤ. အဃိသတးန့ၣ်နီၤ ကဘၣ်ဒုးဝဲဒၣ်လၢာ်လၢာ်ဆ့ဆ့လီၤနီၤ မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ အဝဲန့ၣ် ဆီၣ်ထွဲဝဲဒၣ်နီၤ သုးမုၢ်ဒိၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ်နီၤ Yes, we have to pray နီၤ. ပဘၣ်ဃ့ဘါထုကဖၣ်က့ၤနီၤ ပကဘၣ်ဆီၣ်ထွဲဝဲဒၣ်လၢ အဝဲန့ၣ် ကျိၣ်စ့က့ၤမ့ၢ်နီၤ မ့ၢ်ဧါနီၤ. ဒ်အဝဲန့ၣ် ဒီးပတဲပျးနၤ မင်းအောင်လှိုင် ဂ့ၢ်လံဒီး နသံကွၢ်ဒံး how about မင်းအောင်လှိုင် တၢ်အိၣ်သးခဲအံၤန့ၣ် နတထံၣ်အီၤဟါ မင်းအောင်လှိုင် ခိၣ်သၣ်ဃ့နၢဃိလံနီၤ. ဒီးပတဲတၢ်ကစီၣ်လၢအမၤသးဒီး နဟဲသံကွၢ်ယၤလၢ why you hate KTLA နီၤ. အဃိသတးန့ၣ် သုဟဲစးထီၣ်တၢ်လံနီၤ သုဟဲစးထီၣ်တၢ်နီၤ. ပမ့ၢ်တဲသုတၢ်ကစီၣ်လၢသုတဲ အ့ မူမူ အ့ အတဲလံ ပတၢ်လံ ပအဲၣ်ဒိးလၢပှၤကွၢ် ပမ့ၢ်တတဲဘၣ်ဒီး သုဟဲတဲလၢပှၤသးဟ့သုနီၤ သုကဲပယီၤဟါ ပှၤယီၢ်ဘၣ်သုအ့ၣ်ဒီးငါလံ နယီၢ်ဘၣ်ပှၤအ့ၣ်ဒီးငါလံနီၤ. ယမ့ၢ်တတဲသုဂ့ၤသုကျိၤဘၣ်န့ၣ် ဆဲးခွဲးယၤတဂ့ၤနီၤ ယတဲသုပှဲၤအံၤလီၤ. How about fly zone fighter jet activating နီၤ. Fly zone တခါန့ၣ်နီၤ UN န့ၣ် လီၤဂာ်လၢအဝဲန့ၣ် အစုဃ့ခီၣ်ဃံးမ့ၢ်နီၤ အဝဲန့ၣ် လီၤဂာ်လၢတမ့ၢ်လၢ UN န့ၣ် မၤတၢ်ကသ့နီတမံၤဘၣ်. ဘၣ်ဆၣ်ဒီး ဒီပုၢ်ဝဲၢ် တၢ်ပညိၣ်ဝဲဒၣ်တမံၤလၢနီၤ ယဆၢမုၢ်လၢ်ဝဲဒၣ်လၢအဝဲသ့ၣ်မၤဟးဂီၤဝဲဒၣ်ကဘီယူၤပျီကန့ၢ်မ့ၢ်နီၤ. အဃိသတးန့ၣ် တၢ်ဒုးဝဲအံၤန့ၣ်နီၤ တၢ်ဟးဂူာ်ဟးဂီၤဒုးကဘၣ်အိၣ်လီၤနီၤ. အဃိသတးန့ၣ် ပယီၤသုးအကဘီယူၤပျီဒ်န့ၣ် တၢ်လဲၤမၤဘူးတညီဘၣ်မ့ၢ်နီၤ. မၤဟးဂီၤဝဲဒၣ်ကဘီယူၤပျီအကျဲမ့ၢ်န့ၢ်န့ၣ်ဧါ ဒီပုၢ်ဝဲၢ်နီၤ မ့ၢ်န့ၢ်န့ၣ်ဧါ ကဘီယူၤဟဲတန့ၢ်လၢၤဘၣ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်လၢအံၣ်စရ့လးတၢ်ဒုးလၢအဝဲန့ၣ် 1962 ဧါ ဖဲလဲၣ်တဘျီန့ၣ် ဘၣ်သ့ၣ်သ့ၣ်အနံၣ်အလါတဘၣ်ဘၣ် နာ်က့ around that time မ့ၢ်နီၤ, ကယဲၢ်ဝဲန့ၣ် အရၣ်အဘီအမုၢ်န့ၣ် ကဟဲဒုးဝဲဒၣ်ဝဲန့ၣ် အံၣ်စရ့လးနီၤ, ကဟဲဒုးဝဲဒၣ်လၢကလံၤကျိၤက့ၤ, ကဟဲဒုးဝဲဒၣ် ဟဲဒုးဝဲဒၣ်ထံ ဟဲဝဲဒၣ်လၢအခီၣ်က့ၤ, ဘၣ်ဆၣ်ဒီးကဘီယူၤသ့ၣ်န့ၣ်နီၤ အိၣ်ဝဲဒၣ်လၢအဲၤကူပတူးမ့ၢ်ဧါနီၤ, Egypt နီၤ, Egypt ဒီးအဝဲန့ၣ်အံၣ်စရ့လးန့ၣ်နီၤ နမ့ၢ်လဲၤဃီၤလၢကဘီယူၤန့ၣ် လၢအမ့ၢ်န့ၣ်လီၤနီၤ, အဃိသတးန့ၣ်နီၤ အဝဲန့ၣ် အံၣ်စရ့လးတဝဲန့ၣ်နီၤ ခးဟးဂီၤဝဲဒၣ်အဝဲ ကဘီယူၤအ runway မ့ၢ်နီၤ, မၤဟးဂီၤဝဲဒၣ်ကဘီယူၤစံၣ်အကျဲတခါန့ၣ်ဧါ, ကဘီယူၤအစံၣ်ကျဲမ့ၢ်တန့ၢ် ကဘီယူၤကလဲၤစံၣ်က့ၤဖဲလဲၣ်မ့ၢ်နီၤ, အဃိသတးန့ၣ် အဝဲန့ၣ် ယဆိကမိၣ်ဒီးအဝဲသ့ၣ်ကူၣ်ထီၣ်ဖးလီၤမ့ၢ်နီၤ, တလိၣ်လၢလီၤသ့သးဘၣ်, ဘၣ်မနုၤဃိလဲၣ် တၢ်လၢသုးန့ၣ် ပှၤလၢခိၣ်နူာ်ဖျဲးဒီးပှၤလၢအဒုးတၢ်န့ၣ် အိၣ်လီၤအဃိသတးန့ၣ် နာ်က့ ယဆၢမုၢ်လၢ်လၢတၢ်ဝဲန့ၣ် ကကဲထီၣ်လိၣ်ထီၣ်မ့ၢ်နီၤ, လၢမၤဟးဂီၤဝဲဒၣ် runway ဝဲအံၤမ့ၢ်နီၤ, မ့ၢ်မၤဟးဂီၤဝဲဒၣ် runway ဝဲန့ၣ်န့ၣ် ကဘီယူၤယူၤထီၣ်သ့ဘၣ်, ကဘီယူၤယူၤထီၣ်မ့ၢ်တသ့ဘၣ်န့ၣ် ပှၤသ့ၣ်တဖၣ်အံၤန့ၣ် ဟဲလၢထံဧါ ဟဲလၢခိၣ်ဧါ ကဟဲလၢဖဲလဲၣ်ဖဲလဲၣ်ဧါန့ၣ်နီၤ, လၢခံန့ၣ် ကဘၣ်ယုၢ်ထီၣ်ဝဲဒၣ်စုခံဘိကဲအံၤလီၤ. ကဘၣ်ဃ့ဝဲဒၣ် peace လီၤနီၤ, မ့ၢ်တဃ့ peace ဘၣ်ဒီးနီၤ မဲာ်သးဝဲန့ၣ်ဒီး ဒီးပှၤတဂၤပှၤစၢဃာ်အီၤနီၤ, ပှၤစၢဃာ်အီၤနီၤ, မ့ၢ်ယထံၣ်လီၤပျံၤခဲအံၤလီၤနီၤ. I just see the rope that tie him up နီၤ. 100% Karenni. ယၤန့ၣ်ဟဲလၢကရံၣ်နံၤမ့ၢ်နီၤ. Siege brigade fight, there might be less casualty for KNLA. Very good news if unity more Karenni got, they should be grateful for more unity for. I'm also grateful to hear. Yes. Brigade 5 can strengthen other brigade နီၤ, တလိၣ်တဲဘၣ်နီၤ, တလိၣ်တဲဘၣ်. အခီပညီစံးတၢ်န့ၣ်နီၤ, နမ့ၢ်က့ၤလီၤလၢထံလီၢ်ကီၢ်ပူၤန့ၣ် နသ့ၣ်ညါလီၤ ခိၣ်နၢ်သ့ၣ်န့ၣ် အဝဲသ့ၣ်မၤသကိးတၢ်ခဲလၢာ်လီၤ. အဃိသတးန့ၣ် တဘျီခီန့ၣ် ပှၤအိၣ်လၢကီၢ်ချၢတဲ အဝဲန့ၣ် သုးက့ဝဲန့ၣ် တဒုးတၢ်ဘၣ် မနုၤမတၤဒုးတၢ်တဘူၣ်ဘၣ်. ပှၤတၢ် plan အိၣ်မ့ၢ်နီၤ, နဒုးတၢ်သုးက့ဒီဘ့ၣ်ကိးဘ့ၣ်ဒဲး နကလဲၤဃုအီၣ်မ့ၤဃုအီၣ် နကလဲၤ train နပှၤသုးဖိလၢဖဲလဲၣ်, နကလဲၤမၤစၢၤဝဲဒၣ်ပှၤလၢအဝဲန့ၣ် ဘၣ်ကီဘၣ်ခဲလၢဖဲလဲၣ်, နကကူစါယါဘျါပှၤလၢဆိးက့ဆါဘီဖဲလဲၣ်, တၢ်ဒုးမ့ၢ်အိၣ်လၢတၢ်လီၢ်တၢ်လီၢ်န့ၣ် တၢ်လီၢ်တနီၤနီၤတဝဲန့ၣ်နီၤ တၢ်ကဘၣ်ပာ်ဃီၤဃာ်ဝဲဒၣ်လၢ အဝဲန့ၣ် တၢ်ကရၢကရိထီၣ်တၢ်ဒီးတၢ်ဂ့ၢ်လၢအဂၤသ့ၣ်တဖၣ်မ့ၢ်နီၤ လၢတတဲဘၣ်မ့ၢ်နီၤ. အဃိသတးန့ၣ် sometime နီၤ အဝဲန့ၣ် တလိၣ်လၢပလီၤသ့သးဘၣ်, ဘၣ်မနုၤဃိလဲၣ်နီၤ ပှၤသံကွၢ်လိာ်သးနီၤ ဒုးဘူးတၢ်တဂၤဂၤ ပှၤလၢအဒုးဘူးတၢ်ကအိၣ်လီၤမး, ယၤယတဒုးဘူးတၢ်ဘၣ်နီၤ. တၢ်လၢပဆ့ၣ်နီၤ ပတဲလၢ YouTube န့ၣ်ညီလီၤ, ပတဲလၢထးခိၣ်လီၤ, ဘၣ်ဆၣ်ဒီးပတထံၣ်တၢ်အိၣ်သးလၢတၢ်မဲာ်ညါဘၣ်မ့ၢ်ဧါနီၤ. အဃိသတးန့ၣ် ပှၤဒုးလံ ပှၤဖျဲးလီၤလံနီၤ, တလိၣ်ကဲသရၣ်ဘၣ်, မၤစၢၤစ့ၢ်ကီးနီၤ, မတၤမတၤလၢဒုးတၢ်န့ၣ် မၤစၢၤစ့ၢ်ကီးနီၤ. ဘၣ်မနုၤဃိလဲၣ် ယၤယတဒုးဘူးတၢ်နီတဘျီဘၣ်, နကမၢလၢယတဲလီၤလၢမၤဒ်ဒ်န့ၣ် လီၤမဲာ်ဆှးလၢယၤလီၤမ့ၢ်ဧါနီၤ, လီၤဂာ်လၢပလီၤသ့သးလီၤမ့ၢ်ဧါနီၤ. အဃိသတးန့ၣ် တၢ်လၢအဝဲန့ၣ် ခိၣ်နၢ်ဒီးပှၤလၢအဒုးတၢ်န့ၣ် သ့ၣ်ညါဝဲဒၣ်လီၤ, သ့ၣ်ညါဝဲဒၣ်. အါစုအါဘျီန့ၣ် ပကဘၣ်အိၣ်စ့ၢ်ကီးဒီးတၢ်နာ်, တၢ်နာ်န့ၢ်လိာ်သး ကဘၣ်အိၣ်တစဲးနီၤ. မ့ၢ်တအိၣ်ဘၣ်န့ၣ် နထံကီၢ်န့ၢ်တသ့ဘၣ်နီၤ. အဃိသတးန့ၣ် ကစၢ်ခရံာ်တဲဝဲဒၣ်နီၤ, နတၢ်နာ်မ့ၢ်အိၣ်ထဲသိးဝဲဒၣ်ဒီးတဘးချံတဖျၢၣ်န့ၣ် နသုးဝဲဒၣ်ကစၢၢ်ဝဲအံၤန့ၣ်လီၤ. ဒီပုၢ်ဝဲၢ် နတၢ်နာ်န့ၢ်ဝဲဒၣ်နီၤ, နတၢ်ပၢဆှၢမ့ၢ်အိၣ်ထဲသိးတဘးချံတဖျၢၣ်န့ၣ်ယါ နကီၢ်သူလ့ၤန့ၣ် န့ၢ်လၤထးလံနီၤ. အဃိသတးန့ၣ် ယကတဲဒၣ်ပှဲၤအံၤလီၤနီၤ. Okay နီၤ, တၢ်ဘျုးကိးဒံနီၢ်ဂၤဒဲးလၢသုနုာ်လီၤဒိကနၣ်ဝဲဒၣ်တၢ်ကစီၣ်ဝဲအံၤ share မ့ၢ်အါနီၤ, share မ့ၢ်အါနီၤ. ဘၣ်မနုၤဃိလဲၣ် တၢ်တဟီၣ်ဆူၣ်ထီၣ် ဘၣ်ဆၣ်ဒီးနီၤ တၢ်လၢတၢ်ဒုးတၢ်ယၤန့ၣ်နီၤ ပှၤဟ့ၣ်လီၤအသးသမူအိၣ်မ့ၢ်ဧါနီၤ. အဃိသတးန့ၣ် ပသးခုအသိးန့ၣ် ပကဘၣ်သ့ၣ်ညါဝဲဒၣ်တၢ်ဒုးတၢ်ယၤန့ၣ် ဟဲစိာ်စ့ၢ်ကီးတၢ်သုသပှီၤနီၤ. ဘၣ်ဆၣ်ဒီးတၢ်လၢပကဘၣ်မၤန့ၣ်မ့ၢ် ဆၢထၢၣ်ကျၢၤကျၢၤမ့ၢ်နီၤ, stand strong still မ့ၢ်နီၤ, တဘၣ်ကဒံကဒါတဂ့ၤနီၤ. နမ့ၢ်ကဒံကဒါန့ၣ်နီၤ မ့ၢ်အီၤလဲၣ်တဝဲလၢအံၤန့ၣ်နီၤ, မတၤအဲၣ်ဒိးလၢအဝဲန့ၣ် ဘၣ်ဘၣ်က့မ့ၢ်အီၤလဲၣ်ကပၢတၢ်လဲၣ်, မတၤလၢအဲၣ်ဒိးလၢတၢ်တဒ့ကပၢတၢ်လဲၣ်နီၤ, အဝဲအံၤန့ၣ်မ့ၢ်အီၤလဲၣ်နီၤ. အဃိသတးန့ၣ် မတၤမးတအဲၣ်ဒိးပၢတၢ်ဘၣ်မ့ၢ်ဧါနီၤ, ပမ့ၢ်တအဲၣ်ဒိးလၢအပၢတၢ်ဘၣ်န့ၣ်နီၤ ပကဘၣ်ဃူဘၣ်ဖိး yes နီၤ, ပကဘၣ်ဃူဘၣ်ဖိးဒီး ပကဘၣ်အိၣ်ဒီးတၢ်နာ်န့ၢ်လၢပတၢ်ပၢဆှၢပူၤစ့ၢ်ကီးနီၤ, ပကဘၣ်ထူလီၤတဲာ်ဝံၤထွံၣ်ဒုဝဲအံၤနီၤ. အဃိသတးန့ၣ် နၤဒီးယၤမူဒါကိးဂၤဒဲးလၢဘၣ်ထူလီၤတဲာ်ဝဲဒၣ်ထွံၣ်ဒုဝဲအံၤနီၤ. Okay, okay, alright, တၢ်ဘျုးကိးဂၤဒဲးနီၤ, နၤလၢအဂ့ၤ ဒီပုၢ်ဝဲၢ်လၢဒိကနၣ်တၢ်ကစီၣ်သ့ၣ်တဖၣ်, သုက subscribe ဝဲဒၣ်လၢ The Karen Post, The Karen Post YouTube channel ဖီလာ်နီၤ, အဝဲန့ၣ်မ့ၢ်ဝဲဒၣ် YouTube ဒီး follow ဝဲဒၣ် Facebook page နီၤ, လၢအမ့ၢ်ဝဲဒၣ်မူမူအ့သံစ့ၢ်ကီးဝဲဒၣ်န့ၣ်လီၤ. တၢ်ဘျုးကိးဒံနီၢ်ဂၤဒဲးနီၤ, အဝဲန့ၣ် လၢသုဟဲဒီးအဝဲန့ၣ် comment မ့ၢ်ဂ့ၤနီၤ, ဒီးသုဟ့ၣ်ထီၣ်သုတၢ်ထံၣ်မ့ၢ်ဂ့ၤ, ဒီးအဝဲန့ၣ် သုကွၢ်ဝဲဒၣ် live stream မ့ၢ်ဂ့ၤနီၤ. မ်တၢ်မၤနၢၤကအိၣ်ဒီးပှၤကညီတၢ်ပၢၢ်ဆၢန့ၣ်တက့ၢ် မ့ၢ်ဧါ. မ်ပှၤကညီဖိကန့ၢ်က့ၤဝဲဒၣ်ကီၢ်သူလ့ၤဒီးတၢ်ပၢတၢ်ပြးဒၣ်ဝဲန့ၣ်တက့ၢ်. ထံၣ်လိာ်သးခဲကနံၣ်နီၤ. Good night, good night.